လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, စးထီၣ်လၢယိၤသုးအဝဲလဲၤယီၢ်ဘၣ်ဝဲဒၣ် Cambodia အမ့ၣ်ပိၢ်လၢအဟဲပာ်ဟုၣ်ဝဲဒၣ်လၢယိၤကီၢ်ပူၤန့ၣ်, ဖဲန့ၣ်အခါန့ၣ်ဒီး ယိၤသုးအခီၣ်တူာ်ဝဲဒၣ်တဂၤ ဒီးဘၣ်ဒိဝဲဒၣ်တဂၤ. တၢ်ဂ့ၢ်ဖဲန့ၣ်ဝံၤအလီၢ်ခံန့ၣ်ဒီး လၢယိၤတကပၤသနာ်က့ အကီၢ်ခိၣ်, ယိၤကီၢ်ခိၣ်အနူထံန့ၣ်ဒီး ပတဲလိၤလိၤန့ၣ်ဒုးတၢ် နပှၤထံဖိကီၢ်ဖိနသုးဖိအခီၣ်တူာ်န့ၣ်ဒုး နကသးအ့န့ၢ်လိာ်သးတၢ်ဃီ. အဃိသတးဖဲန့ၣ်န့ၣ်ဒီး အနူထံန့ၣ်ဒီး အဝဲပာ်ဖျါထီၣ်ဝဲဒၣ်လိၤလိၤလီၤ. ကယဲၢ်မ့ၢ်တၢ်အၢၣ်လီၤလၢအမၤဝဲဒၣ်ဒီး Cambodia ခဲလၢာ်ခဲဆ့သ့ၣ်တဖၣ်န့ၣ်ဒုး ကပတုာ်ကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်တခါန့ၣ်ဒုးဘၣ် အဝဲဒၣ်ကီၢ်ကၠီၣ်တဲၣ်ပှၤထံဖိကီၢ်ဖိသ့ၣ်တဖၣ်အသူၣ်အသးဒိၣ်မး. ဘၣ်မနုၤအဃိသတးလဲၣ် ပဆၢမုၢ်လၢ်ကကန့ၣ်မး ဒီးပထံၣ်ဘၣ်စ့ၢ်ကီးလၢတၢ်ဂီၤမူပူၤ လၢယိၤသုးအလဲၤဆီလီၤဃာ်ဝဲဒၣ် ဖုးအစခါတဖျၢၣ်န့ၣ် ဖဲထံဆၢကီၢ်ဆၢန့ၣ် ဖဲယိၤသုးဟးဆှၣ်တၢ်ပှၤတအိၣ်လၢစခါပူၤဘၣ်အခါန့ၣ် Cambodia အသုးဟဲနုာ်လီၤဟုၣ်လဲၤဘျၢလီၤဃာ်ဝဲဒၣ်မ့ၣ်ပိၢ်န့ၣ်လၢ စခါအပူၤတလဲၤလဲၤန့ၣ်ချုးဒံး. ပှၤသ့ၣ်တဖၣ်န့ၣ် ဘၣ်ဒီးအိၣ်ခိးကွၢ်ယိၤကၠီၤက့ဒ့လီၤ. ကိညါနီၤ ယိၤသုးဟဲက့ၤန့ၣ် ဖဲတချုးလဲၤဝဲနုာ်တၢ်ပူၤဒံးဘၣ်အခါန့ၣ်ဒီး ထံၣ်ဆိဝဲဒၣ်မ့ၣ်ပိၢ် မ့တမ့ၢ်ယၤန့ၣ်ဘၣ်ဒီး လဲၤဝဲလီၤနကစၢ်ဖုးပူၤ အဝဲကအုးတၢ်ထံၣ် နပှၤကညီလီၤလဲၤဖူးလီၤလဲၤဂၤဝဲန့ၣ် အဂ့ၢ်ဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ပိာ်ထွဲထီၣ်ကဒီးဝဲဒၣ်အခံ လၢယိၤန့ၣ်သးပှံၢ်ထီၣ်တၢ်ဒိၣ်တစဲးဒီး အဃိန့ၣ် လၢယိၤအတၢ်ပာ်သူၣ်ပာ်သးဖဲန့ၣ်ဝံၤအလီၢ်ခံန့ၣ်ဒီး ပထံၣ်ဘၣ်လၢ တၢ်ဂ့ၢ်ဝဲန့ၣ် ဖးဒိၣ်ဖးထီထီၣ် ပှၤ Cambodia သနာ်က့န့ၣ် အဝဲ action လဲၤလိာ်ယါဒီး ခးတပျုာ်ခးတပျီၤဝဲဒၣ်ကျိလၢသ့ၣ်ခံလၢဝၣ်တီၤ မၤဝဲဒၣ်ယိၤဒ်သိးလၢယိၤကဆဲးအဲၣ်ဒိးတၢ်ဝံၤဘျီန့ၣ်ဒီး အိၣ်တနံၤ ခးဝဲဒၣ်ထူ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 ယိၤန့ၣ်ဒီး ခးဟ့ၣ်ပလီၢ်ဝဲဒၣ်လၢသ့ၣ်ခံလၢဝၣ်တီၤက့လီၤ. ဘၣ်ဆၣ်သနာ်က့ လၢယိၤအတၢ်ခးဟ့ၣ်ပလီၢ်ဆၢကတီၢ်ဖဲန့ၣ်အခါန့ၣ် ပှၤလၢ Cambodia တကပၤန့ၣ် ဟးဃုဝဲဒၣ်ပှၤသဝီဖိလွံၢ်ဂၤယဲၢ်ဂၤ ဒီးဖဲန့ၣ်ဒီးဘၣ်အတီၤလၢပှၤသဝီဖိသံဂၤဖဲန့ၣ်တဂၤက့ တပျၢ်န့ၣ်လီၤ. ကဲထီၣ်တၢ်ဖးထီလံ တဲဝဲဒၣ်ဘၣ်ဒီးယိၤသုးအကျိ တဲဝဲ မ့ၢ်ပှၤသံတကျီၢ်န့ၣ် မ့ၢ်လဲၤကွံန့ၢ်ဝဲဒၣ်ဖဲလဲၣ်တီၤလၢသ့ၣ်ညါဘၣ် အံၤထံၣ်အံၤသံလံ သံတဂၤ တဲဝဲဒၣ်အံၤ န့ၣ်ဘျီန့ၣ်ဒီး Cambodia အသုးအိၣ်တဂၤအိၣ်လၢအကစၢ်ဒၢးန့ၣ် ဘံဘူထီၣ်ဟုးဖၢမၤသးဒ်သိးဒီးဟုးဖၢထူၣ်ဖျိန့ၣ် နီၣ်ထီၣ်မီတကါန့ၣ် ဘျီန့ၣ်ဒီး တၢ်ခံသၢထံၣ်ဃီန့ၣ် လဲၤပာ်တ့ၢ်ကါလၢတၢ်ကပၤဝံၤ ဖဲပှၤမၤတၢ်ကစီၣ်အိၣ်တၢ်လီၢ်န့ၣ် အံၤတဂၤအံၤ ဘၣ်ဒိဘၣ်ဒိဖဲမူကီၢ်လီၤ တဲဝဲကသံလီၤ. နကွၢ်လၢမၤထီၣ်သးန့ၣ် မၤထီၣ်ဝဲဒၣ်သးကိးမံၤကိးက့န့ၣ် မၤဟးဂီၤဝဲဒၣ်ယိၤ တဲအၢတဲသီဝဲဒၣ်ယိၤ အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် လၢယိၤတကပၤသနာ်က့န့ၣ် တန့ၢ်ဘၣ်နီၤ ဂ့ၢ်လိာ်ဘှီလိာ်သးလဲၣ်ခိၣ် တၢ်ဂ့ၢ်တုၤထီၣ်လၢအပၢ်ဒိၣ်အမဲရကၤနၢ်ပူၤနၤဧၢ တပျၢ်ညါန့ၣ်လီၤ. တနံၤညါအံၤတၢ်ကစီၣ်ဟးထီၣ်တဘျုးခါညါ တဲဝဲဒၣ်နီၤ ယဟံးန့ၢ်ဝဲဒၣ်လၢ กรรมกรข่าว အဝဲကွဲးလီၤဝဲဒၣ် ด่วน สหรัฐแจ้งขอระงับการเจรจาภาษีการค้ากับไทยชั่วคราว จนกว่าฝ่ายไทยให้คำมั่นว่าจะกลับสู่ joint မတၤဒ်လဲၣ် တၢ်ခါအံၤ declaration กับกัมพูชาอีกครั้ง တဲဝဲဒၣ်ခဲခါအံၤန့ၣ် အမဲရကၤန့ၣ် ပတုာ်ကွံာ်ဝဲဒၣ် တၢ်ကမၤလီၤဝဲ တၢ်ခိတၢ်သွဲန့ၢ်ယိၤ တဲဝဲဒၣ်တစိၢ်တလီၢ် နီၢ်ကအိၣ်ခိးဝဲဒၣ်တုၤလၢယိၤန့ၣ် ကစးထီၣ်မၤကဒီးဝဲဒၣ်တၢ်မုာ်တၢ်ခုၣ်ဒီး Cambodia ဝံၤတဘျီကဒီးန့ၣ်လီၤ. အမဲရကၤကီၢ်န့ၣ်ဒုး ပကတဲတ့ၢ်မး သ့ၣ်ညါဘၣ် မ့မ့ၢ်ကီၢ်ခိၣ်လၢညါန့ၣ်ဒုး ပကတဲတမ့ၢ်ဘၣ် ပှၤမ့ၢ်တၢ်တဂၤန့ၣ်ဒုး အဝဲ ဟူးထီၣ်ဟူးထီၣ်န့ၣ် ဂဲၤဝဲဒၣ်ယိၤဒီး တၢ်ခိတၢ်သွဲတခါအံၤလီၤ. အဃိသတးဒီးန့ၣ် ဆဲးကဒီးဝဲဒၣ်ယိၤဒီးလံ. တၢ်ဘၣ်မတၤဒ်လဲၣ် ဟူမးန့ၣ် Cambodia အကီၢ်ခိၣ်န့ၣ် phone တၢၣ်ဃီၤဝဲဒၣ်လၢ အဝဲ Donald Trump အိၣ်န့ၣ် အဃိသတးဒီး နီၢ်ကီၢ်ယိၤပှၤသ့ပှၤဘၣ်ဒီဒူၣ်ညါ တဲဝဲဒၣ်ပတချုး Cambodia ခံဘၣ်, မ့မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤကဲအံၤန့ၣ် Cambodia န့ၣ် ဆှၢမး အခိၣ်နူာ်လါတံၢ်ဃီလီၤ လၢကမၤအၢမၤသီယိၤ လၢကကူၣ်ယိၤကျဲကိးဘိဒဲးန့ၣ် အပှၤတဲဝဲဒၣ်လၢအမဲရကၤကီၢ်ခိၣ်န့ၣ် အံၤယိၤခးပှၤန့ၣ်န့ၣ် ပပှၤသံတဂၤ, ပှၤသံတဂၤမ့ၢ်မတၤသံလဲၣ်သ့ၣ်ညါဘၣ် တၢ်တၢ်ဖိ, တၢ်ကစီၣ်ဒိခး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 ဒိတၢ်ဂီၤဝံၤဘျီ ဒွဲၣ်ဝဲဒၣ်ဝံၤလံ, ဒွဲၣ်ကွံာ်ဝဲဒၣ်ဝံၤလံ. အန့ၣ်ဝဲန့ၣ်လၢ Cambodia အတၢ်ဆါဟံၣ် အကသံၣ်သရၣ်ထးခိၣ်ထူၣ်ဖျဲးထီၣ်အိၣ်တဂၤန့ၣ် တပှၤတသံလၢတၢ်ဆါဟံၣ်ပူၤနီတဂၤဘၣ် တဲဝဲဒၣ်. နကနၣ်ကွၢ်န့ၣ်ထံဧါ. အဃိသတးဒီးန့ၣ်ဒီး လၢ กรรมกร ข่าว အကဲဝဲ สรยุทธ สุทัศนจินดา အဝဲ post လီၤဝဲဒၣ်လၢ ဘၣ်ဃးဒီးတၢ်ခိတၢ်သွဲန့ၣ် အမဲရကၤပတုာ်ကွံာ်ဒီးပှၤဒီးလံ တဲဝဲဒၣ်, အိၣ်ခိးဝဲဒၣ်လၢ ပကနုာ်လီၤ မၤကဒီးတၢ်ပတုာ်တၢ်ခး, မၤတၢ်နၢ်ပၢၢ်လိာ်သးဒီး Cambodia လၢအသီတဘျီမး တဲဝဲ အဝဲကသးကညီၤကဒီးပှၤန့ၣ်လီၤ. အခီပညီလၢတၢ်ဆၢကတီၢ်ခဲခါအံၤန့ၣ်ဒီး တၢ်မၤလဲၤမၤကၤမ့ၢ်အိၣ်ဒီးအမဲရကၤန့ၣ် ပကဒိးန့ၢ်ဘၣ်ကဒီးဝဲဒၣ်တၢ်ခိတၢ်သွဲအူယူၤခၣ်သၣ်ကဒီးဒ်သိးလၢညါန့ၣ်လီၤ. အဝဲန့ၣ်တၢ်လၢ ပဝဲဒၣ်တကပၤ ပတူၢ်ဘၣ်အီၤလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ကဲ, မ့မ့ၢ်လၢတၢ်ဂ့ၢ်တခါအံၤန့ၣ်ဒီး လၢအဝဲဒၣ်ကီၢ်ခိၣ် အနုထံၣ် ชาญวีรกูล အဝဲပာ်ဖျါထီၣ်ဝဲဒၣ်ဒီး แนวหน้า အတၢ်ကစီၣ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ် ผมได้ยืนยันว่า รัฐบาลไทยพร้อมที่จะให้ความร่วมมือกับทุกชาติ เพื่อเสริมสร้างสันติภาพในภูมิภาคอาเซียน တဲဝဲဒၣ် သးအၢၣ်လီၤသပှၢ်ပှၢ်လၢပဝဲဒၣ်ကီၢ်ကၠီၣ်တဲၣ်ပဒိၣ်ပပှၢ်အံၤန့ၣ် ပကမၤတၢ်ဒီးထံဂုၤကီၢ်ဂၤကိးဘ့ၣ်ဒဲး လၢကဒုးအိၣ်ထီၣ်တၢ်မုာ်တၢ်ခုၣ် လၢ อาเซียน အဟီၣ်ကဝီၤပူၤအံၤန့ၣ် แต่ในขณะเดียวกัน รัฐบาลไทยก็ไม่ต้องการที่จะมีความสัมพันธ์ใดๆ ต่อไปกับเพื่อนบ้านที่ไม่มีความจริงใจ และคอยคุกคามอธิปไตยของไทยอยู่ตลอดเวลา တကတီၢ်ဃီသနာ်က့ တဲဝဲဒၣ် အခီပညီန့ၣ် အဝဲတိခိၣ်န့ၣ် တဲဝဲဒၣ်လၢသးမ့ၢ်ဘၣ်ဖီၣ်လီၤစုမၤတၢ်မုာ်တၢ်ခုၣ်ဒီးထံကီၢ်အဂုၤအဂၤသ့ၣ်တဖၣ် ကိးဘ့ၣ်ဒဲးန့ၣ် လၢ อาเซียน အပူၤန့ၣ် သးဖီၣ်သ့ ဘၣ်ဆၣ်လၢတကတီၢ်ဃီအတီၢ်ပူၤ တဲဝဲဒၣ် သးဝဲသနာ်က့ သးတဘၣ်သးမၤတၢ်အၢၣ်လီၤမၤတၢ်မုာ်တၢ်ခုၣ်ဒီးထံကီၢ်လၢအအိၣ်လၢပကပိာ်ပကပၤ လၢအဆဲးတိဆဲးခွဲးပှၤ လၢကူၣ်အၢကူၣ်သီပှၤတပယူာ်ဃီဒ်သိးလၢ Cambodia အံၤဘၣ်. အဝဲန့ၣ် อนุทิน ชาญวีรกูล တဲဆၢကဒါက့ၤဝဲကကးန့ၣ် တၢ်တခါန့ၣ် ဒုးဘၣ်လၢပှၤကီၢ်ကၠီၣ်တဲၣ်ဖိအသူၣ်အသးက့နၤ ပမ့ၢ်ဘၣ်မၤတၢ်မုာ်တၢ်ခုၣ်ဒီးပှၤဂုၤပှၤဂၤန့ၣ် ပမၤသ့ တဲဝဲဒၣ် ဘၣ်ဆၣ်နာ်က့ဒီး နကဘၣ်မ့ၢ်ပှၤလၢအအိၣ်ဒီးတၢ်သူၣ်တီသးလိၤဒီးပှၤမး အအံၤတဲဝဲဒၣ်အံၤ ပထံပကီၢ်အိၣ်လၢပကပၤအံၤန့ၣ် ဆဲးတိဆဲးခွဲးပှၤဟ့ၣ်အၢဟ့ၣ်သီပှၤထီဘိလီၤ တဲဝဲဒၣ်. အဃိသတးဒီးန့ၣ် ဒုးမ့မ့ၢ်ကကးအံၤန့ၣ် ဒုးပဝဲဒၣ်သနာ်က့ ပတအိၣ်ခ့စ့ၢ်ကီးဘၣ်. ကဲ, အဝဲန့ၣ်ဒီးလၢအဝဲကီၢ်ခိၣ် อนุทิน ชาญวีรกูล ကဲ, ပကလဲၤကွၢ်ကဒီးလၢ อาจารย์ปานเทพ တဂၤဃီလၢအဝဲ လူၤန့ၢ်ဝဲဒၣ် แตงโม นิดา အတၢ်မူးတၢ်ရၤန့ၣ် အဝဲစ့ၢ်ကီးပာ်ဖျါထီၣ်စ့ၢ်ကီးအတၢ်ထံၣ်လၢ Thai News အတၢ်ကစီၣ် အဝဲတဲဝဲဒၣ်ကကးအံၤ เมื่ออเมริกาไม่เจรจาลดหย่อนภาษี เพื่อบีบไทย โดยไม่สนใจทหารไทยขาขาด ไทยก็ควรยกเลิก MOU แร่หายากกับอเมริกาเช่นกัน အံၤတဂၤဟဲသနာ်က့ဒုး ဃံးဃီဒီးယံၤလီၤ. တဲဝဲဒၣ်ကကးအံၤ အမဲရကၤ မ့ၢ်တနၢ်ပၢၢ်ပတၢ်အိၣ်သးလၢဆၢကတီၢ်နၣ်ရံၣ်ခဲခါအံၤဘၣ်, မ့ၢ်မၤဆူၣ်ပှၤ ဘၣ်ဃးဒီးတၢ်ခိတၢ်သွဲ တကနၣ်ဃုာ်ပှၤဘၣ် လၢပပှၤသုးဖိအခီၣ်ကဘၣ်တူာ်ကွံာ်ပှဲၤဂၤလံလဲၣ်ဒီး Cambodia အံၤန့ၣ် အဝဲတကနၣ်ဃုာ်ပတၢ်ကီတၢ်ခဲဘၣ်, ဘၣ်ဆၣ်သနာ်က့ ကနၣ်ဃုာ်တခီတၢၤထဲ Cambodia အတၢ်လဲၤအူသူၣ်န့ၢ်အနၢ်ပူၤလီၤအံၤန့ၣ် မၤကအံၤ တဲဝဲဒၣ်မ့မ့ၢ်ကန့ၣ်န့ၣ် ပလဲၤမၤတၢ်အၢၣ်လီၤလၢအဝဲအမဲရကၤဒီးယိၤ ပကမၤသကိးဝဲဒၣ် ပမၤ MOU ဘၣ်ဃးဒီးတၢ်ဆါ rare earth အလၢ လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဝံၤလံန့ၣ် ခဲခါအံၤမ့ၢ်ညါန့ၣ်ကီးပတုာ်ကွံာ်, အမဲရကၤမ့ၢ်ဘံၣ်ပှၤဘၣ်ဃးဒီးတၢ်ခိတၢ်သွဲ ပဝဲသနာ်က့ ပကပတုာ်ကွံာ် တၢ်ဆါဝဲဒၣ် rare earth ဒီးအမဲရကၤစ့ၢ်ကီးန့ၣ်လီၤ. အဝဲန့ၣ် อาจารย์ปานเทพ พงษ์บัวพันธ์ ပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်ကစီၣ်အပူၤန့ၣ်လီၤ. အဝဲန့ၣ်ဒီးယဟံးန့ၢ်ထဲ တၢ်ကစီၣ်ကွဲးလီၤဝဲဒၣ်အခိၣ်တီသၢခါလီၤ. တိခိၣ်တခါ กรรมกรข่าว လၢအမဲရကၤပတုာ်ကွံာ်ကဒီးတၢ်ခိတၢ်သွဲဒီးယိၤလံ. ခံခါတခါ ယိၤကီၢ်ခိၣ်တဲဝဲဒၣ်သးမ့ၢ်ဘၣ်မၤတၢ်မုာ်တၢ်ခုၣ်ဒီးထံကီၢ်လၢ อาเซียน သ့ၣ်တဖၣ်ခဲလၢာ်သးမၤသ့ ဘၣ်ဆၣ် တဘၣ်မ့ၢ်သးမၤတၢ်မုာ်တၢ်ခုၣ်ဒီးပှၤလၢအဟဲဆဲးတိဆဲးခွဲးနၤ, ဟဲဟ့ၣ်အၢဟ့ၣ်သီနၤ, ကူၣ်အၢကူၣ်သီနၤလၢကျဲကိးဘိဒဲး ဒ်သိးဒီး Cambodia အံၤဘၣ်. ဝံၤဘျီန့ၣ်ဒီးလၢ อาจารย์ปานเทพ တဲဒီးကဲ အမဲရကၤန့ၣ်ဒုး ထဲကဘံၣ်န့ၢ်ဆူၣ်ပှၤလၢအတၢ်ခိတၢ်သွဲတမျိုးလီၤ. ပတၢ်ကီတၢ်ခဲလၢပပှၤသုးဖိစုတူာ်ခိၣ်ကါ ဘၣ်သံဘၣ်ဆါန့ၣ် တကနၣ်ဃုာ်ဝဲဒၣ်ဘၣ်. အဃိသတးဒီးန့ၣ် တဘၣ်တၢ်နီတမံၤဘၣ် တဲဝဲမ့မ့ၢ်ကန့ၣ်န့ၣ် MOU လၢပမၤ လၢပကမၤလဲၤမၤကၤ ပကဆါန့ၢ်အီၤ လၢပကီး rare earth သ့ၣ်တဖၣ်န့ၣ်ဒီး ပတမၤဒီးအီၤလၢၤဘၣ်န့ၣ်ဝံၤလီၤ. အဝဲန့ၣ် အကၠၣ်တဘၣ်ထ့ၣ်စံးကဒီးဝဲဒၣ် ကကန့ၣ်န့ၣ်လီၤ. ပကဘၣ်အိၣ်ခိးကွၢ်က့ၤ တၢ်အိၣ်သးမ့ၢ်ကမၤဝဲဒၣ်ကလဲၣ် တဲတဘၣ်ဘၣ် တၢ်တခါအံၤကဲထီၣ် ပြဿနာ ဖးဒိၣ်ဖးထီညါတခါ, ကဲထီၣ် ပြဿနာ ဖးဒိၣ်ဖးထီတခါန့ၣ်လီၤ. ကဲ, ဒုးသ့ၣ်ညါညီတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.